နၤလၢအဂ့ၤ တမူတကိးသ့ၣ်တဖၣ်ကိးဒံနီၢ်ဂၤဒဲးနီၤ, တနၤညါအံၤ ယအိၣ်ဒီးတၢ်ကစီၣ်ခံခါနီၤလၢယအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်, ဘၣ်ဆၣ်နာ်က့ဒီး တချုးလၢလဲၤလၢတၢ်ကစီၣ်ဒံးဘၣ်နီၤ, ယကဖးဖျါထီၣ်ဆိပာ်စၢၤပှၤလၢအဆှၢဃီၤတၢ်မၤဘူၣ်မၤတီၢ်နီၤ တဒူၣ်အမံၤနီၤ. ပှၤဆှၢဃီၤတၢ်မၤဘူၣ်မၤတီၢ်တဒူၣ်အံၤန့ၣ်နီၤ မ့ၢ်ယကိးဝဲဒၣ်အမံၤလၢခရံာ်ဖိလၢကီၢ် Canada နီၤ, ပှၤခရံာ်ဖိပှၤစူၢ်က့ၤနာ်က့ၤတၢ်နီၤသ့ၣ်တဖၣ်, ခရံာ်ဖိအတၢ်ဘၣ်လၢကီၢ် Canada နီၤ ဆှၢဃီၤဝဲဒၣ်တၢ်မၤစၢၤလၢယအိၣ်တနံၤညါအံၤနီၤ, ခဲလၢာ်န့ၣ် 157,072 ဘး ဒီး 19 စတၢၣ်နီၤ, 19 စတၢၣ်ခါန့ၣ် လဲၤထုးထီၣ်တန့ၢ်ဘၣ်နီၤ, ယဒိးန့ၢ်ဘၣ်ဝဲဒၣ်က့ၤ 157,072 ဘးန့ၣ်လီၤ. ဒီးစ့တခါအံၤန့ၣ်နီၤ ပှၤခရံာ်ဖိလၢကီၢ် Canada န့ၣ် မၢလီၤဃာ်ယၤ တဲဝဲဒၣ်လၢမၢဟ့ၣ်မၤစၢၤဝဲဒၣ်ပှၤဖှီၣ်ပှၤနးဒၢးခဲလၢာ်န့ၣ် ယဲၢ်ဖျၢၣ်နီၤ, တဖျၢၣ်န့ၣ် 25,000, အဃိသတးန့ၣ်နီၤ ယဲၢ်ဖျၢၣ် တဖျၢၣ်န့ၣ် 25,000 န့ၣ် စ့န့ၣ်လီၤလၢဝဲဒၣ် 125,000 နီၤ, မ့ၢ်ဝံၤလီၤန့ၣ် အစ့န့ၣ်အိၣ်ပိၢ်က့ၤဝဲဒၣ် 32,072 ဘးန့ၣ် အဝဲဒၣ်ဟ့ၣ်လီၤယၤနီၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပှၤသူၣ်ဂ့ၤသးဝါနီၤ တဒူၣ် အိၣ်လၢကီၢ် Canada နီၤ, ကိးလီၤအမံၤလၢခရံာ်ဖိလၢကီၢ် Canada နီၤ, ဆှၢဃီၤဝဲဒၣ်တၢ်မၤစၢၤနီၤ လၢပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ကဲ ကလဲၤဆူတၢ်ကစီၣ်လီၤနီၤ. တၢ်ကစီၣ်တိခိၣ်တခါန့ၣ် ယဟံးန့ၢ်ဝဲဒၣ်လၢ Matichon Online နီၤ. Matichon Online ကွဲးလီၤဝဲဒၣ်ဖဲမဟါတနံၤ 14 လွံၢ် 2020 ကွဲးဝဲဒၣ်ဂီၤခီ 7 နၣ်ရံၣ် 46 ပနံးနီၤ. တၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ ทหารเมียนมาบอกไร้ข้อมูล หลังเจ้าหน้าที่เผยปืนใหญ่ฆ่าแปดชีวิตในรัฐยะไข่ နီၤ, ပယီၤသုးတဲဝဲဒၣ်လၢ တဒိးန့ၢ်ဘၣ်တၢ်ကစီၣ်နီတမံၤဘၣ်, ဘၣ်ဃးဒီးပှၤလၢအသံဃိးဂၤလၢရခၢၣ်အကီၢ်စဲၣ်န့ၣ် တဲဝဲဒၣ်, ပယီၤတနၢ်ဟူတၢ်ဂ့ၢ်တၢ်ကျိၤတၢ်ကစီၣ်နီတစဲးဘၣ် တဲဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ မ့ၢ်နၢ်ဟူဟီ မ့ၢ်ဆဲးတအၢနၢ်ဃီ တဲတဘၣ်ဘၣ်. တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ, ပှၤဘၣ်မူဘၣ်ဒါ ဒီးပှၤသဝီဖိသ့ၣ်တဖၣ်လၢရခၢၣ်အကီၢ်စဲၣ်န့ၣ် ပာ်ဖျါထီၣ် တဲဝဲဒၣ်လၢ ပှၤသံဝဲဒၣ်ဃိးဂၤ လၢကျိဖးဒိၣ်လီၤတဲာ်ဝဲဒၣ် ဖဲ 13 လွံၢ် 2020 အနံၣ်န့ၣ် ဒီးတဲဝဲဒၣ်မ့မ့ၢ်လၢပယီၤသုးတခီန့ၣ် တဲဝဲဒၣ်လၢသးတနၢ်ဟူ သးတနၢ်ဟူနၢ်ပှ့ၤဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် နီတစဲးဘၣ်. ခီပညီလၢကျိဖးဒိၣ်လီၤတဲာ်ဒီးပှၤသံဃိးဂၤန့ၣ် သးတနၢ်ဟူ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤနီတစဲးဘၣ် တဲဝဲဒၣ်. အဃိသတးဒီးန့ၣ် အဝဲဒၣ်သမၢဝဲဒၣ် ပှၤသဝီဖိသ့ၣ်တဖၣ်န့ၣ် လၢတဲဝဲဒၣ်လၢပယီၤသုး ခးလီၤကျိဖးဒိၣ်ဒီးဘၣ်သံဝဲဒၣ်ပှၤသဝီဖိ အဃိသတးဒီးပယီၤန့ၣ် ဂုာ်ခိၣ် သမၢတဲဝဲဒၣ်တၢ်ဝဲန့ၣ် တမ့ၢ်တၢ်မ့ၢ်တၢ်တီဘၣ်န့ၣ်လီၤ. Reuters အတၢ်ကစီၣ်စ့ၢ်ကီးတဲဝဲဒၣ်လၢဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် Reuters အတၢ်ကစီၣ်န့ၣ်တဲဝဲလၢ တ confirm ဝဲဒၣ် confirm ဝဲဒၣ်တဘူၣ်စ့ၢ်ကီးဘၣ် ဘၣ်ဃးဒီးပှၤသံအကစီၣ်သ့ၣ်တဖၣ်အံၤန့ၣ် ခီပညီန့ၣ် မ့ၢ်နၢ်ဟူဝဲဒၣ်လၢသဝီဖိသ့ၣ်တဖၣ်န့ၣ် တဲပျးအီၤ လီၤတံၢ်လီၤဆဲးထဲလဲၣ် ဘၣ်ဆၣ်သနာ်က့ ခီဖျိလၢပဒိၣ်တကပၤန့ၣ် တစံးဆၢဝဲဒၣ်ပှၤမၤတၢ်ကစီၣ်သ့ၣ်တဖၣ်န့ၣ် အတၢ်သံကွၢ်နီတဂၤဘၣ်အဃိသတးဒီးန့ၣ် Reuters သနာ်က့ confirm ဝဲဒၣ်ဘၣ်ဃးဒီးပှၤသံသ့ၣ်တဖၣ်အံၤန့ၣ် အကစီၣ်တဘူၣ်ဘၣ်န့ၣ်လီၤ. ဒီးပှၤလၢသံကွၢ်သံဒိးဝဲဒၣ် လၢပယီၤသုး လၢအဘၣ်မူဘၣ်ဒါလၢဟ့ၣ်တၢ်ကစီၣ်သ့ၣ်တဖၣ်န့ၣ် တဒိးန့ၢ်ဘၣ်စ့ၢ်ကီးတၢ်စံးဆၢနီတမံၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တဲဝဲဒၣ် ပယီၤပှၤဟ့ၣ်တၢ်ကစီၣ်န့ၣ် တဲဝဲခါခါအံၤ လၢတၢ်လီၢ်တၢ်ကျဲသ့ၣ်တဖၣ်န့ၣ် အိၣ်ဒီးတၢ်ခးလိာ်သးစ့ၢ်ကီး ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ် မ့မ့ၢ်လၢပှၤခးလီၤကျိဖးဒိၣ်လၢသဝီပူၤခါန့ၣ်ဒုး အဝဲဒၣ်လၢသုးတခီပၤ တဲဝဲတဒိးန့ၢ်ဘၣ် တၢ်ကစီၣ်နီတမံၤဘၣ်. လၢယိၤကျိာ်ကွဲးဝဲဒၣ်ဒ်အံၤ โดยกองทัพไม่ได้รับการยืนยันข้อมูลว่ามีพลเรือนได้รับบาดเจ็บด้วยเช่นกัน တနၢ်ဟူဝဲဒၣ် တၢ်ဂ့ၢ်တၢ်ကျိၤ အကွဲးဒီးဆူမဲာ်ညါ လၢအတိခိၣ်တခါကွဲးဒၣ်ဒ်အံၤ แต่ไม่มีเหตุการณ์ยิงปืนใหญ่ใส่หมู่บ้าน แต่ไม่มีเหตุการณ์ยิงปืนใหญ่ใส่หมู่บ้าน โดยกองทัพไม่ได้รับการยืนยันข้อมูลว่ามีพลเรือนได้รับบาดเจ็บด้วยเช่นกัน တဒိးန့ၢ်ဘၣ်တၢ်ကစီၣ်ဘၣ် တဲဝဲဒၣ်လၢကျိန့ၣ် ပှၤဘၣ်တၢ်ခးလီၤလၢသဝီပူၤ ဘၣ်တၢ်ခးလီၤလၢသဝီပူၤ ဒီးတဲဝဲဒၣ်တဒိးန့ၢ်ဘၣ်တၢ်ကစီၣ်စ့ၢ်ကီးဘၣ် လၢပှၤသဝီဖိသ့ၣ်တဖၣ်သံဒီးဘၣ်ဒိ အဝဲန့ၣ်ပယီၤ ပှၤဟ့ၣ်တၢ်ကစီၣ်တဂၤန့ၣ် ပာ်ဖျါဝဲဒၣ်ဒ်န့ၣ်န့ၣ်လီၤ. ဝံသးစူၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တဲဝဲ ပယီၤသုးဒီးရခၢၣ်သုးန့ၣ် ခးလိာ်သး လၢတၢ်လီၢ်ဖဲန့ၣ်န့ၣ် ယံာ်လၢအနံၣ် လၢတနံၣ်ဘျဲၣ်ညါလံ ဒီးတၢ်ခးလိာ်သးန့ၣ် ပကတဲတ့ၢ်မးလၢ အိၣ်ဒီးအဆူၣ်ထီၣ်တဘျီဘျီ ဒီးကၢ်လီၤတဘျီဘျီ အဃိသတးဒီးလၢတၢ်ဒုးတၢ်ယၤဖဲန့ၣ်န့ၣ် ပှၤသံတဘျုးညါလံ ပှၤသံတဘျုးညါလံဒီးပှၤဘၣ်စံၣ်မှံဟးဖျိးသ့ၣ်တဖၣ်န့ၣ် အဂၤလၢအကထိညါစ့ၢ်ကီးန့ၣ်လီၤ. ဒီးတၢ်ဂီၤသ့ၣ်တဖၣ်ဖျါဝဲဒၣ်လီၤလဲတဘၢဘၢန့ၣ်ညါ အခီပညီန့ၣ် ပှၤသံ ပှၤလၢတၢ်ဂီၤပူၤပှၤဒိလီၤကယၤပာ်လီၤ. ဘၣ်ဆၣ်နာ်က့လၢပယီၤတခီန့ၣ် တဲဝဲဒၣ်လၢ တနၢ်ဟူတၢ်ကစီၣ်နီတမံၤဘၣ်, ဒီးတၢ်ခးလီၤကျိဖးဒိၣ်န့ၣ် တနၢ်ဟူစ့ၢ်ကီးဘၣ်. အဃိသတးဒီးတဲဝဲဒၣ်ကန့ၣ်ဘျီဒီး ပဝံၤဖဲန့ၣ်န့ၣ် ဒီးကလဲၤဒီးဆူတၢ်ကစီၣ်လၢအဂၤတခါကဒီး, တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ amarintv.com /news အဝဲကွဲးဝဲဒၣ်ဖဲတနံၤညါအံၤလီၤ. ဖဲ 15 4 2020 တၢ်ကစီၣ်ခိၣ်တီတဲဝဲဒၣ်လၢ หนุ่มติดเหล้าหนักผูกคอตายประชด หลังบึงกาฬสั่งร้านงดขายถึงสิ้นเดือน အဝဲတဲဝဲဒၣ်လၢပှၤကၠွဲသံးတဂၤ ကၠၢၣ်သံလီၤကွံာ်အကိာ် မ့ၢ်လၢတဲဝဲဒၣ် အဝဲကီၢ်ရ့ၣ်လၢအအိၣ်န့ၣ် တၢ်တဟ့ၣ်ခွဲးလၢကဆါသံးဘၣ် တုၤဝဲဒၣ်လၢလါအ့ဖြ့ၣ်လၢာ်န့ၣ်လီၤ. တၢ်ကစီၣ်န့ၣ်ကွဲးဒီးဆူမဲာ်ညါ တဲဝဲဒၣ်ဖဲ 15 4 2020 တၢ်ဆၢကတီၢ်န့ၣ် 11 နၣ်ရံၣ် ပၢၤကီၢ်ပှၤဘၣ်မူဘၣ်ဒါကိးဝဲဒၣ် สภ.บึงโขงหลวง ဒိးန့ၢ်ဘၣ်ဝဲဒၣ်တၢ်ကစီၣ် လၢပှၤသဝီဖိတဲဘၣ်အီၤလၢပှၤကၠၢၣ်သံလီၤပှၤကိာ် လၢကံကျါပူၤတဂၤ တၢ်လီၢ်တၢ်ကျဲန့ၣ် တဲဝဲဒၣ်လၢသဝီန့ၣ်ကိးဝဲဒၣ်လၢ ဖိမးခဲၣ် မ့မ့ၢ်လၢကရူၢ်န့ၣ်ဒီး ဖိမးခဲၣ်က့လီၤနီၤ. တဲဝဲဒၣ်လဲၤကွၢ်ဝဲဒၣ်လၢပှၤတဲပျးဝဲအလီၢ်န့ၣ်ဒီး ထံၣ်ဝဲဒၣ်ပှၤတဂၤ အမံၤဝဲဒၣ်လၢအနၣ် အသးအိၣ်ဝဲဒၣ် 49 နံၣ် ဒီးထံၣ်ဝဲဒၣ်လၢသူဝဲဒၣ်ဖးကမၣ် ဖးကမၣ်လၢပှၤကူဝဲဒၣ်န့ၣ် ကၢလီၤဝဲဒၣ်အကိာ်ဒီး eucalyptus အထူၣ် ယံၤဝဲဒၣ်ဒီးသဝီန့ၣ် 1 ကံလိ ဒီးတဲဝဲဒၣ်သံန့ၣ် ကဘၣ်ဝဲဒၣ် 7 ဒီး 8 နၣ်ရံၣ်လံန့ၣ်လီၤ. ဒီးပှၤလဲၤသံကွၢ်ဝဲဒၣ်အနီၢ်ကိးဝဲဒၣ်လၢ မလံဝၣ် สุวรรณชัย အသးအိၣ်ဝဲဒၣ် 52 နံၣ် ဒီးပာ်ဖျါထီၣ်တဲဝဲဒၣ်လၢပှၤလၢအကၢလီၤအကိာ်တဂၤဃီအမံၤလၢအနၣ်န့ၣ် ပှၤတဂၤန့ၣ် အဒူၣ်ဖိထၢဖိတအိၣ်ဘၣ် အခီပညီအမါတအိၣ်ဘၣ် ကဲဖိသၣ်ခွါပှၢ် ဒီးအဝဲဒၣ်မ့ၢ်ပှၤတဂၤလၢဟးတူၢ်ငါအီၣ်တကုာ်လီၤ. အခီပညီတၢ်ဖံးတၢ်မၤမ့ၢ်အိၣ်ဒီးလဲၤကန့ၣ်ဘၣ်. ဘၣ်ဆၣ်သနာ်က့ တဲဝဲဒၣ်ပှၤဝဲအံၤ မ့ၢ်ပှၤလၢအီသံးဝံၣ် ထးခိၣ်ဝံၣ်ဒိၣ်မး အဃိသတးန့ၣ်ဒီး ဖဲအပူၤကွံာ် တဲဝဲဒၣ် လၢကီၢ်ရ့ၣ်ပူၤန့ၣ် အဝဲဒၣ်ဘၣ်တၢ်တြီဝဲဒၣ်တၢ်ဆါသံးသ့ၣ်တဖၣ် တုၤဝဲဒၣ်လၢလါလၢာ် အဃိသတးန့ၣ်ဒီး တဲဝဲသးပုၢ်ခွါန့ၣ် ဟးဃုအီသံးတဘၣ်ဘၣ် ဟးဃုအီသံးတဘၣ်ဘၣ်ဝံၤဘျီဒီး မၢဝဲဒၣ် အပုၢ်ခွါန့ၣ် လဲၤဆှၢအီၤ လၢတၢ်လီၢ်လၢအဂၤတတီၤ တဲဝဲဒၣ်သးကလဲၤအိၣ်သးဘူးသးတံၢ် မ့ၢ်ဝံၤဘျီန့ၣ်ဒီး သးကလဲၤဃုအီတသံးစ့ၢ်ကီး ဘၣ်ဆၣ်သနာ်က့ ဝံသးစူၤတမ့ၢ်အပုၢ်ဘၣ် ဘၣ်လၢအဖိဒိၣ်ခွါဃီ အဖိဒိၣ်ခွါတလဲၤဆှၢအီၤဘၣ် အဖိဒိၣ်ခွါတလဲၤဆှၢအီၤဘၣ် အဖိဒိၣ်ခွါတဲအီၤဒီး နလဲၤနာ်က့လၢတၢ်လီၢ်အဂၤဒီး တၢ်ပှၤတဆါသံးနီတီၤ အဃိသတးဒီးပှၤကၢၣ်လီၤပှၤကိာ်တဂၤန့ၣ်ဒီး အဝဲဒၣ် ပကတဲတ့ၢ်မးလၢတဲဝဲဒၣ်က့တအိၣ် ဟးဃုပှ့ၤအီသံး ဟးဃုပှ့ၤအီတန့ၢ်လၢၤဘၣ် ပှၤတဆါန့ၢ်သးနီတတီၤဘၣ် အဃိသတးန့ၣ်ဒီး အဝဲဒၣ် အ့န့အ့န့တၢ်ဝံၤဘျီဒီး အဝဲလီၤမၢ်ဝဲသုဘၣ် ဒီးပှၤလဲၤထံၣ်က့ၤအီၤတဘျီဒီး အဝဲဒၣ် ကၢၣ်လီၤဝဲဒၣ်အကိာ်လံန့ၣ်လီၤ. ဒီး ဘၣ်တၢ်တယာ်ဝဲဒၣ်လၢအတၢ်ကၢၣ်လီၤအကိာ်တဘျီညါအံၤန့ၣ်ဒီး ကမ့ၢ်ဝဲဒၣ်လၢ ပကတဲတ့ၢ်မးလၢတအီဘၣ်သံးဘၣ်အဃိန့ၣ်လီၤ. မ့ၢ်လၢအဝဲဒၣ်မ့ၢ်ပှၤလၢအအီသံးဝံၣ် အဃိသတးဒီး တုၤမ့ၢ်လၢဟးဃုအီဝဲဒၣ်တဘၣ်ဘၣ်ဘျီန့ၣ် ပှၤဒွးဝဲဒၣ်လၢကကၢၣ်သံလီၤကွံာ်အကိာ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဂ့ၢ်တခါကဒီးနီၤလၢအကဲထီၣ်သး တဲဘၣ်ဃးဒီးပှၤဆါသံးဆါမဲာ်အဂ့ၢ် ဖဲမုၢ်ကီၢ်ယ post လီၤလံ လၢလံာ်မဲာ်ဖျၢၣ်နီၤ လၢတၤကီၢ်ရ့ၣ်သနာ်က့ အဝဲဒၣ်တၤကီၢ်ရ့ၣ်ခိၣ်န့ၣ် နဲၣ်လီၤဝဲဒၣ်လံာ်တိၢ်ခိၣ်န့ၣ် ဆါသံးတဂ့ၤ လါအ့ဖြ့ၣ် 11 သီတုၤလၢအသီ 20 အခီပညီတၢ်ဆၢကတီၢ် 9 သီအတီၢ်ပူၤန့ၣ် ဆါတဂ့ၤ မၤဝ့ၤမၤဝီၤတနံၤညါအံၤနီၤ တၤကီၢ်ရ့ၣ်ခိၣ်လဲၤကဒီးတၢ်ကတိၤသုးယံၤထီၣ်ကဒီးဝဲဒၣ် ဆါတဂ့ၤ စးထီၣ်လၢ April 11 သီ တုၤဝဲဒၣ်လၢ April အသီ 30 အဃိသတးဒီးလီၤသးကညီၤလၢပှၤလၢ အအိၣ်ခိးအီသံးသ့ၣ်တဖၣ် ယဆိကမိၣ်သးပှၤသ့ၣ်တဖၣ်န့ၣ် ကဒွးမုၢ်နံၤဒွးမုၢ်သီနးတချုး ဆံးယံာ်လဲၣ်ကတုၤအသီ 20 ဆံးယံာ်လဲၣ်ကတုၤအသီ 20 တနံၤညါ 15 သီလံ ဆူမဲာ်ညါ 5 သီလီၤ ကအီၣ်ဘၣ်လီၤ မၤဝဲမၤဝီ အဝဲကီၢ်ရ့ၣ်ခိၣ်တဒးလီၤဝဲဒၣ်တုၤလၢအသီ 20 ဒံး ယဆိကမိၣ်သးလၢကအီထီခိၣ်တဘျုးဂၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ အဃိသတးန့ၣ်ဒီး လၢဘုကါဖဲယဖးထီၣ်မုၢ်ကီးတၢ်တဂၤသနာ်က့ဒ်န့ၣ်စ့ၢ်ကီးနီၤ ဟးဃုပှ့ၤအီသံးတဘၣ်ဘၣ် အပတီၢ်တုၤဒၣ်လဲာ်လၢဘၣ်စၢၣ်သံလီၤကွံာ်အကိာ်န့ၣ်လီၤ. လၢအပူၤကွံာ် ယဖးလၢတၢ်ကစီၣ်တဂၤ လၢယတဲလၢအဝဲ လဲၤထီၣ်ဝဲဒၣ်လၢသၣ်မီၤကျ့ၤခံ န့ၣ်တဂၤန့ၣ် အဘၣ်သးအီသံးက့ၤ လဲၤထီၣ်လၢသၣ်မီၤကျ့ၤခံလီၤတဲာ်လီၤသုဘၣ် အဃိသတးနီၢ်ကီၢ်န့ၣ် ယဆိကမိၣ်သးလၢတၢ်တဘျီန့ၣ် တလိၣ်လၢ အဝဲပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤထီၣ်ပိာ်အခံလၢသၣ်မီၤကျ့ၤခံဘၣ် ယဆိကမိၣ်သး နလဲၤကၠီၤသံးဝါတကိးန့ၣ် နအိၣ်လၢသၣ်မီၤကျ့ၤတူၢ်ဖီလာ် နဝါစုမၢဟဲက့ၤလီၤ အဟဲက့ၤလီၤလီၤ ယဆိကမိၣ်န့ၣ် အဝဲန့ၣ်အညီကတၢၢ်လီၤ. အဃိသတးန့ၣ်ဒီး ပကတဲတ့ၢ်မးလၢထံကီၢ်တၢ်သိၣ်တၢ်သီခါအံၤ ပတဲကီၢ်က့ၤနၤ တအဲၣ်ပှၤဆါသံးဘၣ်တခါတၢ် တၢ်လီၤခါတၢ်ပှၤအီသံး ဘၣ်ဒိဆါလၢပှၤလၢအကၠူဝဲသ့ၣ်တဖၣ်န့ၣ် ဖးနးညါ တနီၤနီၤန့ၣ် ဆိကမိၣ်သးတၢ်ဆိကမိၣ်ဆိကမးလၢာ်န့ၢ်အီၤဖးယံာ်လံ ဆံးယံာ်လဲၣ် ဆံးယံာ်လဲၣ် ကအီၣ်ဘၣ် ကအီၣ်ဘၣ် အဝဲန့ၣ်ဒီး အမ့ၢ်ဝဲဒၣ်တၢ်ကစီၣ်တခါ ဒီးအဂၤတခါကဒီး ဖဲယ post လီၤလၢလံာ်မဲာ်ဖျၢၣ်မုၢ်ကီၢ်န့ၣ် ကီၢ်ရ့ၣ်ခိၣ်အဝဲဒၣ်သုးဝဲဒၣ်တၢ်ဆၢကတီၢ် ဆါသံးတဂ့ၤတုၤဝဲဒၣ်လၢ April အသီ 30 ဒီးဆူမဲာ်ညါတခါဒီးန့ၣ် ပှၤလၢအပှ့ၤထံကနါသ့ၣ်တဖၣ် တိခိၣ်န့ၣ် ယ post လီၤလၢညါတဘျီန့ၣ် ယတဲလၢထံကနါန့ၣ် ကဖှ့ၣ်ထီၣ်ဝဲဒၣ်လၢလါမ့ၤ 2 သီ မၤဝ့မၤဝီၤပဒိၣ်သုးကဒီးလံ ပဒိၣ်သုးကဒီး 2 သီန့ၣ် ကဲထီၣ်လၢ 16 သီ လါမ့ၤ ထံကနါကဖှ့ၣ်ထီၣ်ကဒီးဖဲန့ၣ် အဃိသတးဒီးန့ၣ် မ့ၢ်လီၤတံၢ်တလီၤတံၢ်တဲတဘၣ်ဒံးဘၣ် ပဒိၣ်မ့ၢ်သုးကဒီးဝဲဒၣ်ဆူမဲာ်ညါဒီးဘျီမၤတဘၣ်ဘၣ် အဃိသတးဒီး ဆိကမိၣ်သးပှၤလၢအကၠီၤဃာ်ထံကနါလၢစုပူၤသ့ၣ်တဖၣ်န့ၣ်ဒီး ကွၢ်ထွဲဃာ်မ့ၢ်ဂ့ၤ သုကဘၣ်သူတၢ်ဆၢကတီၢ်အါထီၣ်ဒံး လၢအဝဲဒၣ်နထံကနါတဘ့ၣ်န့ၣ် ကဖှ့ၣ်ထီၣ်တဘျီကဒီး အဃိသတးဒီးအဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခံခါ ဒီးတၢ်ဘိးဘၣ်သ့ၣ်ညါ လၢဒုးသ့ၣ်ညါတမူတကိးသ့ၣ်တဖၣ် လၢမုၢ်တနၤညါအံၤန့ၣ်လီၤ. ကတိၤပာ်ပှၢ်စၢၤပှဲၤအံၤလီၤ. တၢ်ဘျုးလီၤ.